တၢ်ဆိကတၢၢ် ယွၤမၤတၢ်အဒိၣ်လၢယဂီၢ်, ဒီးယွၤမၤတၢ်အဒိၣ်လၢပဝဲခရံာ်ဖိဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်အဂီၢ်, ဒီးပသးခုလၢအဃိန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ပတုၤဃီၤဘၣ်ကဒီးလၢခရံာ်ဖိဟံၣ်ဖိဃီဖိအလါ အသီကဒီးတဝီအဃိ မ့ၢ်တၢ်သးခုဒိၣ်ဒိၣ်အါအါန့ၣ်လီၤ. လၢအကျါန့ၣ်ဒီး ပဝဲဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်န့ၣ် ပဒိးန့ၢ်ဘၣ်ဝဲဒၣ် တၢ်ခွဲးတၢ်ယာ် လၢအလုၢ်ဒိၣ်ပှ့ၤဒိၣ် လၢပဝဲၢ်သရၣ်ဒိၣ် အဝဲဟ့ၣ်ခွဲးဟ့ၣ်ယာ် ပဝဲဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ် လၢပကဟဲဘူၣ်ဘါမၤလၤကပီၤယွၤ ဃုာ်ဒီးယွၤအပှၤဂီၢ်မုၢ်သ့ၣ်တဖၣ် လၢသရိာ်စိမိၤအပူၤမ့ၢ်ဂ့ၤ, လၢကလံၤကျါသ့ၣ်တဖၣ်မ့ၢ်ဂ့ၤ, ဒီးပဒိးန့ၢ်ဘၣ်ဒ်ပဝဲတၢ်ခွဲးတၢ်ယာ် လၢပကဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢမုၢ်ဆါဒီကတီၢ်နၣ်ရံၣ်အံၤအဃိန့ၣ် ပစံးဘျုးဘၣ်က့ၤ ကစၢ်ယွၤ, ဒီးပစံးဘျုးဘၣ်က့ၤပဝဲၢ်သရၣ်ဒိၣ်, ဒီးမိၢ်ပၢ်ခိၣ်နၢ် သရၣ်သမါ ဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲး လၢပသးဒီဖျၢၣ်န့ၣ်လီၤ. လံာ်စီဆှံတၢ်မ့ၢ်တၢ်တီတတီၤ ဖျါဝဲဒၣ်ဖဲ လံာ်မးသဲအဆၢဖးဒိၣ် 7 အဆၢဖိ 24, 25 န့ၣ် ပုၢ်ဒ့မုၣ်ဖးဖျါထီၣ်ဝဲဝံၤတဘျီလံ, သးအိၣ်ဖးဖျါထီၣ်ကဒီးအသီကဒီးတဘျီန့ၣ်လီၤ. မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ယကထါအံၤ, ဒီးတူၢ်န့ၢ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤကူၣ်ဘၣ်ကူၣ်သ့ လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲစူၤ, ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. မုၢ်ဆါဒီကတီၢ်နၣ်ရံၣ်အံၤ လၢလံာ်စီဆှံတၢ်မ့ၢ်တၢ်တီ တဒ့အံၤအဖီခိၣ်န့ၣ် သးအိၣ်ပာ်လီၤယဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ဟံၣ်လၢအဘၣ်ဆိၣ်ဂ့ၤန့ၣ်လီၤ. ဟံၣ်လၢအဘၣ်ဆိၣ်ဂ့ၤ ဒီးလၢတၢ်ဂ့ၢ်အံၤအဖီခိၣ်န့ၣ် သးအိၣ်ပာ်လီၤယဲဒၣ်တၢ်နီၤဖးဖိသၢဘီန့ၣ်လီၤ. တထီဘၣ် ပကတဲဒၣ်အီၤပူၤဖုၣ်ဖိစ့ၢ်ကီးန့ၣ်လီၤ. မ့ၢ်ဂ့ၢ်ဒ်လဲၣ် ယဟဲထီၣ်ဖဲမုၢ်ကၢၢ်လၢသရိာ်ကပၤန့ၣ်န့ၣ် ဒ့ခွါဖိတဂၤန့ၣ် အဝဲတဲဒၣ် မၤမးလါမၤဖုၣ်ဖုၣ်ဖိလီၤနီၤဒီး ဘၣ်သုသူၣ်ကိၢ်သးဂီၤတဂ့ၤနီၤ. ယဲန့ၣ်န့ၣ် ယတဲဒၣ်ထီထီမးတဘၣ်န့ၣ် အဃိသတးန့ၣ် တထီပသံအီၤဘၣ်မ့ၢ်နီၤ. တၢ်တၢတဘီ, ဟံၣ်လၢအဒိးပၢဒိးအးလီၤအသးလၢကစၢ်ယွၤအစုပူၤန့ၣ် မ့ၢ်ဟံၣ်လၢအဘၣ်ဆိၣ်ဂ့ၤန့ၣ်လီၤ. ဟံၣ်လၢအဒိးပၢဒိးအးလီၤအသးလၢကစၢ်ယွၤအစုပူၤန့ၣ် မ့ၢ်ဟံၣ်လၢအဘၣ်ဆိၣ်ဂ့ၤန့ၣ်လီၤ. ဟံၣ်တဖျၢၣ်လၢအဒိးပၢဒိးအးလီၤအသးလၢကစၢ်ယွၤအစုပူၤလၢလၢာ်ဆ့ဆ့န့ၣ် လီၤဂာ်ဒီးဟံၣ်လၢအသူၣ်လီၤအသးလၢလၢၢ်ခိၣ်န့ၣ်လီၤ. လံာ်မးသဲအဆၢဖးဒိၣ် 7 အဆၢဖိ 25 န့ၣ် ပာ်ဖျါထီၣ်န့ၢ်ပှၤ ဟံၣ်တဖျၢၣ်အံၤ တၢ်ဟဲစူၤ ထံလုၢ်ဘၢတၢ် ကလံၤအူဘၣ်အီၤ ဘၣ်ဆၣ်တလီၤပှီၢ်ဘၣ်ဝဲဘၣ်. မ့ၢ်အဂ့ၢ်ဒ်လဲၣ်, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်န့ၣ်လီၤ. ဒ်န့ၣ်အသိး ဟံၣ်လၢအတဒိးပၢဒိးအးလီၤအသးလၢကစၢ်ယွၤအစုပူၤန့ၣ် လီၤဂာ်ဒီးဟံၣ်လၢအသူၣ်လီၤအသးလၢမဲာ်ခိၣ်လီၤ, မဲာ်ခိၣ်လီၤ. မးသဲအဆၢဖးဒိၣ် 7 အဆၢဖိ 27 န့ၣ် ပာ်ဖျါထီၣ်န့ၢ်ပှၤလၢ ဟံၣ်တဖျၢၣ်အံၤန့ၣ် သူၣ်လီၤအသးလၢမဲာ်ခိၣ်အဃိန့ၣ် တၢ်ဟဲစူၤ ထံလုၢ်ဘၢတၢ် ကလံၤအူဘၣ်အီၤဒီး ဟံၣ်တဖျၢၣ်အံၤန့ၣ် လီၤပှီၢ်ဝဲဒၣ်လီၤ. ဒီးအလီၤပှီၢ်န့ၣ် ဒိၣ်နီၢ်မးလီၤ. ဒ်န့ၣ်အသိး ပကထံၣ်ဘၣ်စ့ၢ်ကီးမုၢ်ဆါတနံၤညါအံၤ ခရံာ်ဖိဒူၣ်ဖိထၢဖိတနီၤန့ၣ် တဒိးပၢဒိးအးလီၤအသးလၢကစၢ်ယွၤအစုပူၤဘၣ်. မ့မ့ၢ်တခီန့ၣ် အကစၢ်ဒၣ်ဝဲသ့ၣ်တဖၣ်န့ၣ် ပၢဆှၢလိာ်အသး အဃိဒီးပထံၣ်ဘၣ်လၢ တၢ်အ့ၣ်လိာ်ဆိးက့လိာ် တဂၤဒီးတဂၤန့ၣ် ထီဒါလိာ်အသး, ဒ်န့ၣ်အသိးတၢ်နၢ်ပၢၢ်လိာ်သးတဖၣ်, တၢ်တနၢ်ပၢၢ်လိာ်သးတဖၣ်, တၢ်ထံၣ်ကမူထံၣ်ကမၣ်လိာ်သးတဖၣ်န့ၣ် အိၣ်ထီၣ်ဝဲဒၣ် တုၤဒၣ်လဲာ်လၢ တၢ်လီၤမုၢ်လီၤဖး, တၢ်စံၣ်ဖးဝးလဲသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်, ဒီးတဘျီတခီၣ်န့ၣ် ပထံၣ်ဘၣ်စ့ၢ်ကီးလၢ တုၤဒၣ်လဲာ်မၤကတၢၢ်ကွံာ်အတၢ်အိၣ်မူ, ဒီးပနၢ်ဟူဘၣ်ဒီးပထံၣ်ဘၣ်ဒၣ်လဲာ်အခါန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးတၢ်အိၣ်မူလၢ အတဒိးပၢ ဒိးအးလီၤအသးလၢ ကစၢ်ယွၤအစုပူၤဘၣ်န့ၣ် တဒိးန့ၢ်ဘၣ်တၢ်သူၣ်မံသးမံလၢအတၢ်အိၣ်မူအပူၤ နီတဘျီဘၣ်န့ၣ်လီၤ. လၢတၢ်န့ၣ်အဃိဒီး ဒ်သိးဒီးပဟံၣ်ကမ့ၢ်ဟံၣ်လၢအဘၣ်ဆိၣ်ဂ့ၤအဂီၢ်န့ၣ် မ်ပကမ့ၢ်သကိး ကစၢ်ဖိမုၣ်ဖိခွါသ့ၣ်တဖၣ် လၢဒိးပၢ ဒိးအးလီၤသးလၢကစၢ်ယွၤအစုပူၤလၢလၢပှဲၤပှဲၤန့ၣ်တက့ၢ်. လံာ်ထါစံးထီၣ်ပတြၢၤ ယူၢ် 127 အဆၢဖိ 1 န့ၣ် ပရူးအီၤဘၣ်ကိးဂၤဒဲးလီၤ. စံးဘၣ်ပှၤ, ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. ယွၤမ့ၢ်တကွၢ်ဘၣ်ဝ့ၢ်ဒီး ပှၤပၢတၢ်တဖၣ်န့ၣ် ဆိးသီဝဲကလီကလီလီၤ. တၢ်ခံဘီတဘီန့ၣ် ဟံၣ်လၢအအိၣ်ဒီးတၢ်အဲၣ်တၢ်ကွံန့ၣ် မ့ၢ်ဟံၣ်လၢအဘၣ်ဆိၣ်ဂ့ၤန့ၣ်လီၤ. ဟံၣ်လၢအအိၣ်ဒီးတၢ်အဲၣ်တၢ်ကွံန့ၣ် မ့ၢ်ဟံၣ်လၢအဘၣ်ဆိၣ်ဂ့ၤန့ၣ်လီၤ. တၢ်အဲၣ်တၢ်ကွံဒီးတၢ်နၢ်ပၢၢ်လိာ်သးန့ၣ် မ့ၢ်တၢ်အကါဒိၣ်လၢပဟံၣ်ပူၤပဃီပူၤန့ၣ်လီၤ. ဒီးတၢ်လၢအမၤနၢၤတၢ်သိၣ်တၢ်သီန့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံစ့ၢ်ကီးန့ၣ်လီၤ. 1 ယိၤဟၣ်အဆၢဖးဒိၣ် 4 အဆၢဖိ 8 န့ၣ်စံးဘၣ်ပှၤ, အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. ပမ့ၢ်ကွၢ် 1 ကရံၣ်သူး အဆၢဖးဒိၣ် 13 အဆၢဖိ 13 န့ၣ် ပာ်ဖျါထီၣ်ဝဲ, ဒီးခဲကနံၣ်အံၤ တၢ်နာ်တၢ်မုၢ်လၢ် တၢ်အဲၣ်တၢ်ကွံသၢမံၤန့ၣ် အိၣ်ဒၣ်အတၢ်လီၤ. ဒီးတၢ်အဒိၣ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. လံာ်စီဆှံတဒ့အံၤန့ၣ် ပာ်ဖျါထီၣ်ဝဲဒၣ်ပတၢ်အိၣ်မူပူၤန့ၣ် တၢ်အဲၣ်တၢ်ကွံကဘၣ်ဒိၣ်စိလၢဟံၣ်အပူၤန့ၣ်လီၤ. ပမ့ၢ်ကွၢ်ဟံၣ်ဃီတနီၤန့ၣ် မ့ၢ်လၢမိၢ်ပၢ်ခံဂၤတအိၣ်ဒီးတၢ်အဲၣ်တၢ်ကွံအဃိဒီး ဖိတဖၣ်န့ၣ်သးဘၣ်ဒိဘၣ်ထံး, ဒ်န့ၣ်အသိး သးဘၣ်ကိၢ်ဘၣ်ဂီၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဟံၣ်ဃီတနီၤနီၤဒုန့ၣ် မ့ၢ်လၢဖိသ့ၣ်တဖၣ်န့ၣ် တအိၣ်ဒီးတၢ်အဲၣ်တၢ်ကွံ တဂၤဒီးတဂၤန့ၣ်န့ၣ် တၢ်နၢ်ပၢၢ်လိာ်သးတအိၣ်ဘၣ်, ဒီးတဂၤတဂၤန့ၣ် တၢ်တဲအါတဲစှၤလိာ်သးအိၣ်အဃိသတးန့ၣ် မိၢ်ပၢ်တဖၣ်နာ်က့န့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်လၢ ဖိသ့ၣ်တဖၣ်အဃိန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိဒီး မိၢ်ဒီးပၢ်အဘၢၣ်စၢၤမ့ၢ်ဂ့ၤ, မိၢ်ပၢ်ဒီးဖိမုၣ်ဖိခွါသ့ၣ်တဖၣ်အဘၢၣ်စၢၤမ့ၢ်ဂ့ၤ, တဂၤဒီးတဂၤန့ၣ် တၢ်အဲၣ်တၢ်ကွံ ကဘၣ်ဒိၣ်စိဝဲဒၣ်စ့ၢ်ကီးန့ၣ်လီၤ. လၢတၢ်အဲၣ်တၢ်ကွံ, တၢ်အဲၣ်တၢ်ကွံအိၣ်လၢပဟံၣ်ပူၤပဃီပူၤအဃိသတးန့ၣ် ဒ်ထါလၢဖဲမုၢ်ကီၢ်ပသးဝံၣ်အီၤတၢတဆၢ စံးဘၣ်ပှၤ, တၢ်ခဲလၢာ်ဃံလၤ, ဖဲတၢ်အဲၣ်အိၣ်လၢဟံၣ်ပူၤန့ၣ် တၢ်သးမံအိၣ်ဖျါ, တၢ်သူၣ်မံသးမံကအိၣ်, တၢ်အီၣ်ကုးအီပှဲၤကအိၣ်, ဖဲတၢ်အဲၣ်အိၣ်လၢဟံၣ်ပူၤန့ၣ် တၢ်ခဲလၢာ်န့ၣ်ကမုာ်ဝဲဒၣ်န့ၣ်လီၤ. မ်ဒ်န့ၣ်ဒီး ပဟံၣ်ကမ့ၢ်ဟံၣ်လၢဘၣ်ဆိၣ်ဂ့ၤအဂီၢ်န့ၣ် မ်ပကမ့ၢ်သကိးခရံာ်ဖိဟံၣ်ဖိဃီဖိတဖၣ်လၢ သူၣ်ထီၣ်တၢ်အဲၣ်တၢ်ကွံ လၢပဟံၣ်ပူၤပဃီပူၤစ့ၢ်ကီးန့ၣ်တက့ၢ်. တၢ်သၢဘီတဘီဒီးအကတၢၢ်တဘီလၢ ဟံၣ်လၢအဒိကနၣ်ကစၢ်ယွၤအကလုၢ်ကထါန့ၣ် မ့ၢ်ဟံၣ်လၢအဘၣ်ဆိၣ်ဂ့ၤန့ၣ်လီၤ. ဟံၣ်လၢအဒိကနၣ်ကစၢ်ယွၤအကလုၢ်ကထါန့ၣ် မ့ၢ်ဟံၣ်လၢအဘၣ်ဆိၣ်ဂ့ၤန့ၣ်လီၤ. ပမ့ၢ်ကွၢ်လၢပဟံၣ်ပူၤဃီပူၤန့ၣ် တဂၤဒီးတဂၤန့ၣ် ကဘၣ်အိၣ်ဒီးတၢ်ဒိကနၣ်လိာ်သးန့ၣ်လီၤ. ဖိလံၤတဖၣ်ကဘၣ်ဒိကနၣ်ဝဲဒၣ်မိၢ်ပၢ်အကလုၢ်, မိၢ်ပၢ်စ့ၢ်ကီးကဘၣ်ဒိကနၣ် ဖိသ့ၣ်တဖၣ်အကလုၢ်, မိၢ်ပၢ်ဒီးဖိမုၣ်ဖိခွါကိးဂၤဒဲး ကဘၣ်ဒိကနၣ်ဝဲဒၣ် ကစၢ်ယွၤအကလုၢ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် ကစၢ်ယွၤအကလုၢ် မ့ၢ်ခီၣ်တဃာ်အဂ့ၤကတၢၢ်, ဒီးတၢ်နဲၣ်ကျဲအဂ့ၤကတၢၢ် လၢဟံၣ်ဒူၣ်ဃီထၢအဂီၢ် ဒ်သိးဟံၣ်ဃီကမုာ်ကပၢၤဒီး ကဘၣ်ဆိၣ်ဂ့ၤဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဟံၣ်ဖိဃီဖိတဂၤဒီးတဂၤမ့ၢ်အိၣ်ဒီး တၢ်နၢ်ပၢၢ်လိာ်သး ဒီးတၢ်ဒိကနၣ်လိာ်သးန့ၣ် လဲၤသကိးတၢ်လၢသးသမူတၢ်လဲၤကျဲန့ၣ်ကသ့ဝဲ, ဒီးတၢ်ဒိၣ်ထီၣ်ထီထီၣ်မ့ၢ်ဂ့ၤ, တၢ်ကဲဘျုးကဲဖှိၣ်ကအိၣ်ဝဲဒၣ်လၢသးသမူတၢ်လဲၤအပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ် ခံစီၤပၤအဆၢဖးဒိၣ် 4 အဆၢဖိ 8 ဒီး 17 အပူၤန့ၣ် ပာ်ဖျါထီၣ်ဝဲဒၣ် ၡူန့ၣ်မုၣ် ဒီမါဝၤခံဂၤအဂ့ၢ်န့ၣ်လီၤ. ပှၤဒီမါဝၤခံဂၤအံၤန့ၣ် မ့ၢ်ပှၤသ့ၣ်တဖၣ်လၢ အိၣ်ဒီး တၢ်သ့ဒိကနၣ်လိာ်သးတဂၤဒီးတဂၤ, ဒ်န့ၣ်အသိး ပာ်ကဲလိာ်သး တဂၤဒီးတဂၤစ့ၢ်ကီးန့ၣ်လီၤ. ဖဲလၢၡူန့ၣ်မုၣ် တဲဘၣ်ဝဲဒၣ်အဝၤလၢ ကကတဲာ်ကတီၤန့ၢ်အီၤ လၢဒၢးဖိတဒၢးလၢဝံအ့လံၡါအဂီၢ် လၢကအိၣ်ဘှံးအိၣ်သါဝဲမ့ၢ်ဂ့ၤ, မံဝဲမ့ၢ်ဂ့ၤန့ၣ် ဝၤတဂၤအံၤန့ၣ် ပာ်သူၣ်ပာ်သးဝဲဒၣ် လၢမါတဂၤအံၤအတၢ်ဟ့ၣ်ကူၣ်န့ၣ်လီၤ. မ့ၢ်လၢနီၢ်ဒီမါဝၤခံဂၤအံၤ အတၢ်ဟ့ၣ်ကူၣ်ဒီးအဝဲသ့ၣ်တဖၣ်န့ၣ် မၤထွဲဝဲဒၣ်အဃိသတးန့ၣ် အဝဲသ့ၣ်တဖၣ်န့ၣ် ကတဲာ်ကတီၤထီၣ်ဘၣ်န့ၢ်ဝဲဒၣ် ဝံအ့လံၡါ အဒၢးဖိတဒၢးအဂ့ၤကတၢၢ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိဒီး ဝံအ့လံၡါလၢတၢ်သးခုကစီၣ်တၢ်လဲၤတၢ်က့ၤအပူၤန့ၣ် အဝဲဒိးန့ၢ်ဘၣ်စ့ၢ်ကီးဝဲဒၣ် တၢ်သူၣ်ခုသးခု တၢ်သူၣ်မံသးမုာ် လၢတၢ်မၤတၢ်သးခုကစီၣ် ဒီးလၢတၢ်လဲၤတၢ်က့ၤအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ခီဖျိလၢအဝဲသ့ၣ်တဖၣ် အဟံၣ်ဖိဃီဖိ တူၢ်လိာ်ခီၣ်ဆၢဘၣ်ဝဲဒၣ်ဝံအံၤအဃိသတးန့ၣ် ဒိးန့ၢ်ဘၣ်ဝဲဒၣ် တၢ်ဆိၣ်ဂ့ၤလၢအမ့ၢ်ဝဲဒၣ် ဖိခွါဖိတဂၤစ့ၢ်ကီးန့ၣ်လီၤ. လၢတၢ်န့ၣ်အဃိဒီး ပထံၣ်က့ၤလၢ ဟံၣ်ဖိဃီဖိလၢအိၣ်ဒီးတၢ်ဒိကနၣ်လိာ်သး ဒီးတၢ်ပာ်ကဲလိာ်သးန့ၣ် ဟံၣ်အံၤန့ၣ် ဘၣ်ဆိၣ်ဂ့ၤဝဲဒၣ်သပှၢ်တၢၢ်စ့ၢ်ကီးန့ၣ်လီၤ. ဘၣ်ဆၣ် မ့မ့ၢ်ဟံၣ်ဃီလၢတဒိကနၣ်ဒီး တပာ်လုၢ်ပာ်ပှ့ၤလိာ်သး လၢဟံၣ်ဖိဃီဖိ တၢ်တနၢ်ပၢၢ်လိာ်သးဒီး တၢ်တသ့မူသကိးလၢ တၢ်သးတဖျၢၣ်ဃီအပူၤန့ၣ် ပထံၣ်ဘၣ်လၢတၢ်သဘံၣ်သဘုၣ်သ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်, ဒီးတၢ်ကိၢ်တၢ်ဂီၤလၢဟံၣ်ဖိဃီပူၤန့ၣ် အိၣ်ထီၣ်ဝဲဒၣ်အခါန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ကဒီးဖဲ 1 မိၤၡ့ အဆၢဖးဒိၣ် 6 အဆၢဒိၣ် 7 ဒီးအဆၢဒိၣ် 8 အပူၤန့ၣ် ပကထံၣ်ဘၣ်စ့ၢ်ကီးစီၤနိအၤ ဒီးအပှၤဟံၣ်ဖိအတၢ်အိၣ်မူ အတၢ်ဒိကနၣ်ကစၢ်ယွၤအကလုၢ်န့ၣ်လီၤ. ဖဲလၢကစၢ်ယွၤကွၢ်လီၤဟီၣ်ခိၣ်ဒီးထံၣ်ဝဲဒၣ်လၢ ဟီၣ်ခိၣ်အံၤ အိၣ်ထဲတၢ်အၢတၢ်သီအဃိဒီး အဝဲကစံၣ်ညီၣ်ဝဲဒၣ်လၢထံလုၢ်ဘီတၢ်န့ၣ်လီၤ. လၢတၢ်န့ၣ်အဃိဒီး ဃုထၢဝဲဒၣ်ပှၤလၢအလီၤဆီတဒူၣ် လၢအမ့ၢ်ဝဲဒၣ် စီၤနိအၤဒီးအပှၤဟံၣ်ဖိန့ၣ်လီၤ. ကစၢ်ယွၤနာ်န့ၢ်အီၤအဃိဒီး ကစၢ်ယွၤမၢအီၤလၢကဘၣ်ဘှီထီၣ်ဝဲဒၣ်ကဘီ လၢတၢ်ကိၢ်ခါအဆၢကတီၢ်ဒၣ်လဲာ်စ့ၢ်ကီးန့ၣ်လီၤ. ဘၣ်ဆၣ်စီၤနိအၤအံၤန့ၣ် အဝဲတဂ့ၢ်လိာ်ဝဲဘၣ်. ဒ်န့ၣ်အသိးအဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်နာ်က့န့ၣ် တတဲအါတၢ်စ့ၢ်ကီးဘၣ်. အဝဲသ့ၣ်တဖၣ်လၢတၢ်မၤသကိးတၢ်အပူၤန့ၣ် ပှၤဟဲကတိၤဒုၣ်ဒွဲၣ်အဝဲသ့ၣ် ဘၣ်ဆၣ်အဝဲသ့ၣ်န့ၣ် အတၢ်ကိၢ်တပာ်စ့ၢ်ကီးဘၣ်. အဝဲသ့ၣ်ဟံၣ်ဖိဃီဖိဒ်ကစၢ်ယွၤမၢအီၤအသိးန့ၣ် မၤသကိးဝဲဒၣ်အဂ့ၤဒီးအဂ့ၤကတၢၢ်န့ၣ်လီၤ. ခီဖျိလၢစီၤနိအၤဟံၣ်ဖိဃီဖိ ဒိကနၣ်ဝဲဒၣ်ကစၢ်ယွၤအကလုၢ် ဒီးမၤဝဲဒၣ်ဒ်ကစၢ်ယွၤအတၢ်ဘၣ်သးအဃိန့ၣ် ဟံၣ်ဖိဃီဖိဃိးဂၤဒီးဆၣ်ဖိကီၢ်ဖိတနီၤန့ၣ် ပူၤဖျဲးဝဲဒၣ်လၢ ထံလုၢ်ဘီတၢ်အကတီၢ်စ့ၢ်ကီးန့ၣ်လီၤ. ဒီးတုၤမ့ၢ်ဒူၣ်ဖိထၢဖိသ့ၣ်တဖၣ်အံၤ အသးသမူပူၤဖျဲးဝဲဒၣ်လၢထံလုၢ်ဘီတၢ်န့ၣ် အဝဲသ့ၣ်န့ၣ်ဒုးအိၣ်ထီၣ်ဝဲဒၣ် တၢ်လုၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲ 1 မိၤၡ့ အဆၢဖးဒိၣ် 8 အဆၢဖိ 20 န့ၣ် ပာ်ဖျါထီၣ်ဝဲဒၣ် စီၤနိအၤမၤတၢ်လုၢ်လီၢ်လၢယွၤအဂီၢ်, ဒီးဟံးန့ၢ်ဝဲဒၣ် ဆၣ်ဖိကီၢ်ဖိလၢအကဆှီ, ဒီးထိၣ်ဖိလံၣ်ဖိလၢအကဆှီ, ဒီးလုၢ်တၢ်လုၢ်မ့ၣ်အူလၢယွၤအဂီၢ်န့ၣ်လီၤ. အဆၢဖိ 21 ဒီး 22 န့ၣ် ပာ်ဖျါထီၣ်က့ၤဝဲဒၣ်လၢ ဒီးယွၤနၢထီၣ်တၢ်နၢမူ, ဒီးယွၤစံးလၢအသးကံၢ်ပူၤ, ပှၤကညီအသးကူၣ်ထီၣ်တၢ်မၤအၢမၤသီလၢအဖိသၣ်ခွါထီၣ်လံၤလံၤဘၣ်ဆၣ်ဒီး, ယတဆိၣ်အၢလၢၤဘၣ်ဟီၣ်ခိၣ်လၢပှၤကညီအဃိဘၣ်, ဒီးယတကျီလၢၤဘၣ်ကယဲၢ်တၢ်အသး ဒ်ယမၤတ့ၢ်အသိးန့ၣ်ဘၣ်လီၤ. ဟီၣ်ခိၣ်အမုၢ်နံၤလၢအအိၣ်ဒံးခဲလၢာ်န့ၣ် ဖှံတၢ်အကတီၢ်, ဒီးကူးဘုအကတီၢ်, ဒီးတၢ်ဂိၢ်အကတီၢ်, ဒီးတၢ်ကိၢ်အကတီၢ်, ဒီးတၢ်စူၤအကတီၢ်, ဒီးတၢ်ယီၤအကတီၢ်, ဒီးနံၤဒီးနၤတတုၤဘၣ်ဘၣ်လီၤ. တၢ်ကတိၤလၢခံန့ၣ် တနံၤအံၤ ပတၢ်ဂ့ၢ်လၢအစံးဘၣ်ပှၤ ဟံၣ်လၢအဘၣ်ဆိၣ်ဂ့ၤ, ဟံၣ်လၢအဘၣ်ဆိၣ်ဂ့ၤ. တၢ်တၢတဘီန့ၣ် ခရံာ်ဖိဟံၣ်ဖိဃီဖိလၢအဒိးပၢဒိးအးလီၤအသးလၢကစၢ်ယွၤအစုပူၤ, ဒီးသူၣ်လီၤအတၢ်အိၣ်မူလၢယွၤအပူၤ ဂၢၢ်ဂၢၢ်ကျၢၤကျၢၤဒီး ပျဲကစၢ်ခရံာ် ပၢအတၢ်အိၣ်မူလၢအဟံၣ်ပူၤအဃိပူၤန့ၣ် ဟံၣ်ဝဲအံၤန့ၣ် မ့ၢ်ဟံၣ်လၢဘၣ်ဆိၣ်ဂ့ၤန့ၣ်လီၤ. တၢ်ခံဘီတဘီန့ၣ် ခရံာ်ဖိဟံၣ်ဖိဃီဖိလၢအိၣ်ဒီးတၢ်အဲၣ်တၢ်ကွံ, ဒီးဟ့ၣ်ခီအတၢ်အဲၣ်ဆူပှၤလၢအဃၢၤ, ဒီးမူမၤယွၤအတၢ်န့ၣ် ဟံၣ်အံၤမ့ၢ်စ့ၢ်ကီးဟံၣ်လၢအဘၣ်ဆိၣ်ဂ့ၤန့ၣ်လီၤ. သၢဘီတဘီဒီးကတၢၢ်တဘီန့ၣ် ခရံာ်ဖိဟံၣ်ဖိဃီဖိလၢအိၣ်ဒီးတၢ်ဒိကနၣ်ယွၤအကလုၢ်, ဒီးမၤဒ်ယွၤမၢအီၤအသိး, ဒီးမၤသကိးတၢ်လၢတၢ်ဃူတၢ်ဖိးအပူၤန့ၣ် ဟံၣ်အံၤ မ့ၢ်ဟံၣ်လၢအဘၣ်ဆိၣ်ဂ့ၤစ့ၢ်ကီးန့ၣ်လီၤ. မ်ဒ်န့ၣ်ဒီး ပဝဲခရံာ်ဖိဟံၣ်ဖိဃီဖိ ဒူၣ်ဖိထၢဖိကိးဒူၣ်ကိးထၢဒဲး ပကမ့ၢ်ဘၣ်ခရံာ်ဖိဟံၣ်မုၣ်ဃီပၢၤ, ဒီးဟံၣ်လၢအဘၣ်ဆိၣ်ဂ့ၤအဂီၢ်န့ၣ် မ်ပကကျဲးစၢးသကိးပဝဲ အဂ့ၤဒီးအဂ့ၤကတၢၢ် တဂၤလၢပလီၢ်ပကျဲ ပသနၢၣ်ဒၣ်ပဝဲစ့ၢ်ကီးန့ၣ်တက့ၢ်. ကစၢ်ယွၤကဆိၣ်ဂ့ၤက့ၤအကလုၢ်, ဒီးဆိၣ်ဂ့ၤက့ၤယွၤအပှၤဂီၢ်မုၢ်လၢလီၢ်ဘူးမ့ၢ်ဂ့ၤ, လၢလီၢ်ယံၤသ့ၣ်တဖၣ်မ့ၢ်ဂ့ၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.